လၢဖံဖံခုၣ်မးအံၤ ဖံဖံခုၣ်အံၤနီၤ, အဝဲဘၣ်ဟဲထီၣ်တၢ်ဆါဟံၣ်, ဟဲထီၣ်တၢ်ဆါဟံၣ်လၢမုၢ်တနံၤလံနီၤ, အဝဲလၢ အဖိမုၣ်နီၤ အဖိမုၣ်ဟဲကွၢ်မး, ဖံဖံအိၣ် 80 ဘျဲၣ်လံမး, 89 လံနီၤ, ကစၢ်ယွၤဆိၣ်ဂ့ၤဒံးအီၤနီၤ ပာ်မူဒံးအီၤ လၢဖိသိးလံၤသိးကျါလီၤနီၤ, အဝဲန့ၣ် တၢ်ဆိၣ်ဂ့ၤခူသူၣ်တမံၤလီၤနီၤ, အဖိမုၣ်မး ပနီၢ်နကဲန့ၣ် အိၣ် 50 60 ဘျဲၣ်လံနီၤ ယဆိကမိၣ်သး, အိၣ်ဆူၣ်အိၣ်ချ့လီၤမး, လၢဖံဖံနီၤ, ယွၤတၢ်ဆိၣ်ဂ့ၤလီၤမး, တနံၤညါန့ၣ် ဘၣ်သ့ၣ်သ့ၣ်ကက့ၤလီၤဘၣ်မး, တနံၤမး, အသီသွံၣ်ဝံၤလံ, န့ၣ်န့ၣ်န့ၣ်, လၢခိၣ်ညါလၢ တၢ်ဆိၣ်ဂ့ၤ ကစၢ်ဘျုးဖှိၣ်န့ၣ်, မ့ၢ်ဝဲ မ့ၢ်ဝဲ ဘၣ်ဝဲဒၣ်သွံၣ်ခံပလီ, န့ၣ်အီၤ, ကိညါကိညါ, အတြီက့ၤဝဲဒၣ်အံသၣ်ထံ, တၢ်, န့ၣ်အီက့ၤတၢ်အီၣ်တၢ်အီဝံၤ, ဖံဖံနီၤ, ပသ့ၣ်နီၣ်ဒံးအီၤလၢတၢ်ထုကဖၣ်နီၤ, ဖံဖံအမံၤလၢ ဖံဖံခုၣ်မး ဖံဖံခုၣ်ဖီ, အမံၤမုာ်မးနီၤ, ဖံဖံအမံၤဒီးအနီၢ်ကစၢ်န့ၣ် ကဲလိာ်သးမး, တၢ်လၢခုၣ်န့ၣ် ခုၣ်ထံန့ၣ်အဖီအိၣ်မး, ခုၣ်အဒ့န့ၣ်ယထံၣ်အဖီတအိၣ်ဘၣ်ဒီး, ပသးခုမး, ပဟဲထံၣ်ဘၣ်ဖံဖံဒီးအဝဲအိၣ်ဆူၣ်ဒီးကျဲၤ, ဒီးကက့ၤလီၤဘၣ်လီၤနီၤ, အလၢတၢ်ဆါဟံၣ်လၢ အ့မ့နံယိၣ်မး, အ့မ့နံယိၣ်တၢ်ဆါဟံၣ်နီၤ, ဒီး ပလဲၤခီဖျိတၢ်အိၣ်မူတဖၣ်န့ၣ် ပဘၣ်ကွၢ်ဆၢၣ်မဲာ်လီၤနီၤ, တၢ်ဆူးတၢ်ဆါမၤတံာ်တာ်ပှၤလီၤ. နကဲဒီး ပမ့ၢ်ဟီၣ်ခိၣ်လီၤနီၤ, တဘျီတဘျီဒီးပဘၣ်ကွၢ်ဆၢၣ်မဲာ်အမုာ်, တဘျီဘျီဒ်ဒီး ဘၣ်ကွၢ်ဆၢၣ်မဲာ်ဒီးခီတၢ်ဆူးတၢ်ဆါလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒ်အံၤ, ဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခုလံတက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံနီၤ. လၢတဆိကမိၣ်အပူၤဒီး ဟဲထံၣ်လိာ်သးဒီးပဖံဖံမး လၢတၢ်ဆါဟံၣ်အံၤနီၤ, အဝဲ ပဆၢဂ့ၤဆၢဝါပဖံဖံလၢကအိၣ်ဆူၣ်အိၣ်ချ့ထီၣ်က့ၤ, က့ၤလီၤဘၣ်က့ၤလၢဟံၣ်ပူၤဃီပူၤမး သူၣ်ခုသးခုဒီး ဖိလံၤလၢဖိသိးလံၤသိးအကျါလီၤမး ဖံဖံအံၤ လၢတၢ်ဆါဟံၣ်အံၤ